စံးဘျုးကစၢ်ယွၤ, ယွၤမၤကယဲၢ်တၢ်ခဲလၢာ်အဃိဒီး ဒုးနၤလၢပတီၢ်နၢ်ဝဲလီၤ. မ့ၢ်ယွၤအဘျုးအဖှိၣ်မ့ၢ်တၢ်သူၣ်ခုဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်. ဒီးတဟါညါအံၤ စံးဘျုးဘၣ်စ့ၢ်ကီး ပှၤလၢဟဲလီၤတၢ်ရဲၣ်လီၤ တၢ်ဆၢကတီၢ် တၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လံာ်စီဆှံခံတီၤ, လံာ်စီဆှံခံတီၤ, ပာ်ဖှိၣ်လၢဆ့ၣ်နီၤ ပာ်ဖျါထီၣ်ဝဲဝံၤလံ, ယတပာ်ဖျါထီၣ်လၢၤဘၣ်. ဒီးတၢ်ဂ့ၢ်ဖိဒ် ဖိလၢစပံးဖိအသိးလီၤ. တၢ်ဂ့ၢ်န့ၣ် ယွၤပာ်ဃုထၢဖိ, ယွၤပာ်ဃုထၢဖိ, တၢ်နီၤဖးဒ်ယပာ်လီၤခံဘီဖိလီၤ, တအါဘၣ်. ဒီးအိၣ်ဒၣ် ပကဒုးသ့ၣ်နီၣ်ထီၣ်လိာ်သကိးဘၣ်ဃးဒီးကစၢ်ယွၤကလုၢ်ကထါ, ကစၢ်ယွၤပာ်ဃုထၢဖိသ့ၣ်တဖၣ်ဒီး သးစီဆှံ တၢ်ဖံးတၢ်မၤသ့ၣ်တဖၣ် တၢ်ကတိၤလၢညါတစဲးဒ်အံၤလီၤ. ကစၢ်ယွၤန့ၣ် အဝဲဒၣ်အိၣ်ဒီးအတၢ်ပူၤဖျဲး အတၢ်ဖံးတၢ်မၤ ဒီးလၢအဘီအမုၢ်တၢ်သးခုကစီၣ်အဂီၢ်လီၤ. ဒီးလၢ ကစၢ်ယွၤန့ၣ်အိၣ်ဒီးတၢ်ပူၤဖျဲးလၢအစုတၢ်ဘၣ်တ့သ့ၣ်တဖၣ်အပူၤလီၤ. အဒိကတၢၢ်ဟီၣ်ခိၣ်တဘ့ၣ်အံၤန့ၣ် ဒ်သိးဒီးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါက့ၤ ကစၢ်ယွၤလၢအတ့လီၤအီၤတဂၤန့ၣ် ဒ်သိးဒီးတၢ်ခဲလၢာ်ကစၢ် ဒီးကစၢ်ယွၤ ဒီးမ့ၢ်ကစၢ်ထဲတဂၤဧိၤလၢ ဟ့ၣ်ပှၤတၢ်အုၣ်က့ၤခီၣ်က့ၤ တၢ်မူတူၢ်လိာ် မ့ၢ်ကစၢ်လၢအသ့တၢ်လၢာ် ကစၢ်ယွၤဃုထၢဝဲဒၣ် အပှၤဃုထၢသ့ၣ်တဖၣ် လၢကမၤသကိးတၢ်ဒီးအီၤလၢကစၢ်ယွၤအဘီအမုၢ်တၢ်ဒိၣ်ထီၣ်လဲၤထီၣ်အဂီၢ် တၢ်ဖံးတၢ်မၤပူၤန့ၣ်လီၤ. ပကထံၣ်ဘၣ်ယွၤပှၤဃုထၢဖိ ဒီးဒ်ပစံးတၢ်အသိး ပှၤတဂၤဒီးတဂၤန့ၣ် ပကစၢ်ယွၤဃုထၢအီၤ အဝဲဒၣ်အိၣ်ဒီးအတၢ်မ့ၢ်တၢ်တီ လၢအဘၣ်ကစၢ်ယွၤအသး ဒ်သိးဒီးကမၤသကိးတၢ်လၢကစၢ်ယွၤအဘီအမုၢ်တၢ်သးခုကစီၣ် အဃိသတးန့ၣ် ကစၢ်ယွၤဃုထၢထီၣ်ဝဲသ့ၣ်လီၤ. တၢ်မ့ၢ်တၢ်တီလၢအအိၣ်ဒီးယွၤပှၤဃုထၢဖိတဂၤန့ၣ် အတၢ်မ့ၢ်တၢ် အတၢ်ရူၢ်သဲး အသကဲးပဝး အိၣ်ဝဲဒၣ်အါမး ဒ်သိးဒီး ပကမၤလိသကိးဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးတၢ်ဒီး ထဲတၢ်ဂ့ၢ်ခံဘီဖိလီၤ. တၢ်နီၤဖးတၢန့ၣ် ပကဘၣ်အိၣ်လၢပှဲၤဒီးယွၤအသးစီဆှံ, ပကဘၣ်အိၣ်လၢပှဲၤဒီးယွၤအသးစီဆှံ ပဝဲကိးဒံနီၢ်ဂၤဒဲး ပဝဲလၢအမ့ၢ်ကစၢ်ယွၤဖိမုၣ်ဖိခွါ ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပအိၣ်ဝဲဒၣ်ဒီး သးစီဆှံနီၢ်စိရိၤအိၣ်လၢပပူၤလီၤ. ဒ်ခရံာ်အတၢ်အိၣ်မူအဒိအတဲာ် အိၣ်မူယုာ်ပှၤ မၤယုာ်ပှၤအသိးန့ၣ် ကစၢ်ယ့ၣ်ၡူးခရံာ် တအိၣ်ဖျဲၣ်ဝဲဒၣ်လၢသးစီဆှံဘၣ်. ဒီးတမ့ၢ်ဒ်န့ၣ်ဆၢ အတၢ်အိၣ်မူ တၢ်မၤအသိးဘၣ်. ဒီးပတၢ်အိၣ်မူ ပိာ်မုၣ်နံၤဒဲးန့ၣ် အတၢ်အိၣ်မူန့ၣ် ပလဲၤတၢ်လၢ တၢ်ဖံးတၢ်ညၣ် အသးတမ့ၢ်ဘၣ်, မ့ၢ်ဖဲဒၣ်ယွၤအသးန့ၣ်လီၤ. ပကွၢ်က့ၤလံာ်စီဆှံ ရိမ့ၤ 8:14 န့ၣ် ဖဲဒၣ်ပှၤလၢယွၤသးစီတဖၣ်န့ၣ် မ့ၢ်ယွၤအဖိလီၤ. ဖဲဒၣ်ပှၤလၢယွၤသးစီတဖၣ်န့ၣ် မ့ၢ်ဝဲဒၣ်ကစၢ်ယွၤအဖိလီၤ. ကလၤတံ 5 အဆၢဖိ 18, ဘၣ်ဆၣ်သးန့ၣ်မ့ၢ်ဆၢသုဒီး သုတအိၣ်ဘၣ်လၢ တၢ်သိၣ်တၢ်သီအဖီလာ်ဘၣ်. ပမ့ၢ်ယွၤပှၤဃုထၢဖိ, ပကဘၣ်အိၣ်လၢပှဲၤဒီးသးစီဆှံလီၤ. ပမ့ၢ်အိၣ်လၢပှဲၤဒီးယွၤသးစီဆှံမး, ပမၤကစၢ်ယွၤတၢ်မၤသ့, ဒီးပကဲထီၣ်ဘၣ်ယွၤပှၤဃုထၢဖိသ့လီၤ. ပကထံၣ်ဘၣ်ဖဲ စံၣ်ညီၣ်ကွီၢ်အဆၢဒိၣ် 3 အဆၢဖိ 4 န့ၣ် တဲဝဲဒၣ်, ဒီးခဲကနံၣ်အံၤ ပလီၢ်နသးတက့ၢ်. ဒီးစပံးထံမ့ၢ်ဂ့ၤ, သံဝံၤမ့ၢ်ဂ့ၤ, လီၤအီၣ်တဂ့ၤ, ဒီးအီၣ်တၢ်တကဆှီဘၣ်နီတမံၤတဂ့ၤ. ဒီးလံာ်စီဆှံတတီၤအံၤ ဒုးသ့ၣ်နီၣ်ထီၣ်က့ၤပှၤဘၣ်ဃးဒီးစီၤၡံစိၣ်အဂ့ၢ်လီၤ. စီၤၡံစိၣ်န့ၣ် မ့ၢ်ဒၣ်ကစၢ်ယွၤအပှၤဃုထၢဖိလီၤ. လၢမုၢ်ထီၣ်ပူၤလံၤလံၤန့ၣ်လီၤ. တချုးလၢအမိၢ်ဒၢထီၣ်ဒံးဘၣ်န့ၣ် ကစၢ်ယွၤဟဲကလုၢ်ဟဲကတိၤတၢ်ဒီးအမိၢ်လီၤ. ပကတဲလၢအဃုာ်လီၤ. ဒ်စီၤၡံစိၣ် အဝဲအိၣ်လၢ အမိၢ်ဒၢလၢပူၤန့ၣ် ဒ်ကစၢ်ယွၤကလုၢ်ဟဲတဲဘၣ်အီၤအဃိန့ၣ် အဝဲတအိၣ်ဖျဲၣ်ထီၣ်ဝဲဒၣ်သးစီဆှံ မ့ၢ်ဝဲဒၣ်ပှၤနီၢ်စၢ်ဒံးဖိ လၢကစၢ်ယွၤအဂီၢ်ဒ်သိးဒီးတအုၣ်က့ၤခီၣ်က့ၤပှၤအံၣ်စရ့လးဖိ ဒီးအဝဲဒၣ်န့ၣ် အဝဲအိၣ်ဒီးမူဒါဖးဒိၣ် လၢတၢ်တကဆှီဘၣ်အမဲာ်ညါန့ၣ် အဝဲမၤဒီးဝဲတသ့နီတမံၤဘၣ်နီၤ. တၢ်လၢမူပှၤဂ့ၢ်ဂ့ၢ်န့ၣ် အဝဲထိၣ်ဝဲတသ့ဘၣ်နီၤ. ဒီးလူၤတၢ်စ့ၢ်ကီးန့ၣ် တဘၣ်အိၣ်လၢအခိၣ်ဘၣ်. အဃိသတးန့ၣ် အဝဲတၢ်လၢတကဆှီဘၣ်သ့ၣ်တဖၣ်န့ၣ် အဝဲထိၣ်ဝဲတသ့ဘၣ်. ဒ်န့ၣ်အသိးလီၤ. ဖဲလူၤကၣ် 1 အဆၢဖိ 15 န့ၣ်, အဂ့ၢ်ဒ်အံၤ, ကမ့ၢ်ပှၤဒိၣ်လၢယွၤအမဲာ်ညါဒီးစပံးထံဒီးတၢ်မိၢ်ပှၢ်န့ၣ် တဘၣ်အီၣ်ဘၣ်ဝဲဘၣ်. ဒီးလၢအမိၢ်ဟၢဖၢပူၤလံၤလံၤန့ၣ် ကလၢပှဲၤဝဲဒီးသးစီဆှံလီၤ. ဒီးလံာ်ယိၤဟၣ် 1:15 အပူၤန့ၣ် ပကထံၣ်ဘၣ်စ့ၢ်ကီးစီၤယိၤဟၣ် အဝဲလၢပှဲၤဒီးသးစီဆှံလီၤ. လၢအမိၢ်ဟၢဖၢပူၤလံၤလံၤန့ၣ်လီၤ. ဒီးကစၢ်ယွၤဃုထၢထီၣ်လၢအမိၢ်ဟၢဖၢလၢပှဲၤဒီးသးစီဆှံအိၣ်ဝဲဒီးအမူဒါဖးဒိၣ်, ဒီးအဝဲဟဲဆိဝဲဒၣ်လၢကစၢ်ယ့ၣ်ၡူးမဲာ်ညါ ဒ်သိးဒီး ကဘၣ်နဲၣ်ကျဲနီၢ်ကီၢ်ဒီး ဟဲတဲဝဲဒၣ်တၢ်ဖီၣ်ယၢ်လီၤက့ၤသး ကဘၣ်မၤလၢပှဲၤဝဲ အတၢ်မၤသ့ၣ်တဖၣ်လီၤ. လၢတၢ်မိၢ်ပှၢ်မ့ၢ်ဂ့ၤ ထိၣ်ဝဲတသ့နီတမံၤဘၣ်. ဒီးအဃိနီၢ် ယွၤပှၤဃုထၢဖိလၢယွၤတၢ်မၤအပူၤန့ၣ် ပမၤအီၤသ့, ပမၤအီၤလၢတၢ်ဖံးတၢ်ညၣ်အပူၤတသ့ဘၣ်နီၤ. ပမ့မ့ၢ်နီၤ ပဘၣ်မၤအီၤလၢသးစီဆှံနီၤအစိကမီၤ, သးစီဆှံနီၤအတၢ်နဲၣ်ကျဲအပူၤန့ၣ်လီၤ. အါန့ၢ်ဒိၣ်န့ၢ်နီၤ ယွၤတၢ်မၤလၢပမၤအီၤလၢမုၢ်မဆါတနံၤညါအံၤန့ၣ် ကဘၣ်မ့ၢ်တၢ်လၢ မၤဒိၣ်ထီၣ်လဲၢ်ထီၣ် ကစၢ်ခရံာ်အဘီအမုၢ် ဒ်သးစီဆှံနီၤ သိၣ်လိနဲၣ်လိမၤယုာ်ပှၤအသိးန့ၣ် ကဘၣ်မ့ၢ်သးစီဆှံအတၢ်ဟ့ၣ်ပှၤတဖၣ်န့ၣ်လီၤ. အါဘျီနီၤ ပအဲၣ်ဒိးစးထီၣ် ပတၢ်ဖံးတၢ်မၤလၢပနီၢ်ကစၢ်ဒၣ်ဝဲလီၤ. ဘၣ်ဆၣ်သနာ်က့န့ၣ် တချုးလၢ ကစၢ်ယွၤ စးထီၣ်ဒံးဘၣ်န့ၣ် စးထီၣ်ဒံးဘၣ်န့ၣ်လီၤ. အဃိသတးန့ၣ် ပဒိကနၣ်ကစၢ်ယွၤ တၢ်ဟံးစုနဲၣ်ကျဲပှၤကစီၤပၤ တချုးလၢပစးထီၣ်ဒံးဘၣ်န့ၣ် မ့မ့ၢ်နီၤ ပဃ့ဆိလၢကစၢ်ယွၤမဲာ်ညါ ပလိၣ်ဘၣ် ယွၤအသးစီဆှံ အစိကမီၤလၢကဆှၢပှၤ ကသိၣ်လိနဲၣ်လိပှၤ ဒ်သိးဒီးပကမၤကစၢ်ယွၤတၢ်ဖံးတၢ်မၤ လီၤတံၢ်လီၤဆဲးအဂီၢ်န့ၣ်လီၤ. ကစၢ်ခရံာ်စံးစ့ၢ်ကီးဝဲနီၤ, ဘၣ်ဆၣ် ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, သုကကဲထီၣ်ယပှၤအုၣ်အသးတဖၣ် လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးစၤမရံပၢၢ်လၢဟီၣ်ခိၣ်အကတၢၢ်လီၤ. မၤတၢ်အဆၢဒိၣ် 1 အဆၢဖိ 8. ပာ်ဖျါထီၣ်ဝဲဒၣ်ပတၢ်အုၣ်ပသးနီၤ, တၢ်ဒိၣ်ထီၣ်လဲၢ်ထီၣ်အံၤန့ၣ် မ့ၢ်လၢသးစီဆှံအစိကမီၤအတၢ်နဲၣ်ကျဲ အတၢ်နဲၣ်ကျဲပှၤအသိးန့ၣ်လီၤ. ဒ်န့ၣ်အသိးနီၤ တၢ်သ့ၣ်ညါယွၤ တၢ်ပျံၤယွၤ, တၢ်နာ်ယွၤ တၢ်စိတၢ်ကမီၤ, တၢ်မၤဘျါ, တၢ်သ့ၣ်တဖၣ်အံၤန့ၣ်, တၢ်လီၤလးသ့ၣ်တဖၣ်အံၤန့ၣ် မၤဒၣ်အသးလၢ သးမုၢ်စီဆှံ အိၣ်လၢပပူၤ, သးမုၢ်စီဆှံ မၤတၢ်လၢပပူၤန့ၣ်လီၤ. တၢ်ခံခါတခါန့ၣ် တၢ်နီၤဖးခံန့ၣ် ကဘၣ်မၤယွၤအတၢ်မၤလၢယွၤမၢအီၤန့ၣ်လီၤ. ကဘၣ်မၤယွၤအတၢ်မၤလၢယွၤမၢအီၤန့ၣ်လီၤ. ဖဲလံာ်ယိၤဟၣ် 15 အဆၢဖိ 16 န့ၣ်, သုဃုထၢလံယၤတမံၤဘၣ်, မ့ၢ်ယဃုထၢလံသုဒီးပာ်လီၤသု, ဒ်သိးသုကလဲၤသးထီၣ်, ဒီးသုတၤသၣ်ကအိၣ်ကဆိး, ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး အဝဲဒၣ်ကဟ့ၣ်လီၤသုလီၤ. ဒီးပဝဲကိးနံၤဒီးဂၤဒဲး, ဒ်ပမ့ၢ်ကစၢ်ယွၤ, ပှၤလၢအစူၢ်နာ်က့ၤကစၢ်ယွၤ ဒီးဃုထၢပှၤ, ဒီးကစၢ်ယွၤဃုထၢပှၤလၢတၢ်ဖံးတၢ်မၤအပူၤ, တမ့ၢ်ပဃုထၢလီၤပသးဘၣ်, မ့ၢ်ဝဲဒၣ်ကစၢ်ယွၤဃုထၢပှၤ, ကစၢ်ယွၤဘၣ်အသးအဃိန့ၣ် ကစၢ်ယွၤဃုထၢပှၤလၢအတၢ်ဖံးတၢ်မၤအပူၤ, ဒီးတၢ်သးခုကစီၣ်အပူၤန့ၣ်လီၤ. အဃိ ယွၤပှၤဃုထၢဖိ ကိးဂၤဒဲး အိၣ်ဝဲဒၣ်ဒီးမူဒါ, အိၣ်ဒီးမူဒါ ပကဘၣ်မၤလၢပှဲၤထီၣ်ဝဲ မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၢလီၤပှၤန့ၣ်လီၤ. ခရံာ်စံးဝဲ, ကစၢ်ယ့ၣ်ၡူးခရံာ်စံးဝဲ, ပှၤလၢအစူၢ်က့ၤနာ်က့ၤယၤန့ၣ် ကမၤစ့ၢ်ကီးဝဲဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ယိၤဟၣ် 14 အဆၢဖိ 12 ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယထီၣ်ဆူယပၢ်အအိၣ်လီၤ. ခရံာ်အတၢ်မၤအံၤ ပမၤပမၤက့ၤအီၤတသ့ဘၣ်. တမ့ၢ်စ့ၢ်ကီးပမၤအီၤလၢနၤအီၤစ့ၢ်ကီးဘၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ တၢ်မၤလၢယမၤန့ၣ် ပကဘၣ်မၤစ့ၢ်ကီး ဒ်သိးဒီးကစၢ်ယွၤပာ်လီၤတဲာ်က့ၤပှၤမူဒါအသိး, မ့မ့ၢ်တခီဒီး ပကဘၣ်မၤဒိၣ်န့ၢ်အါန့ၢ် လၢကစၢ်ယွၤမၢလီၤပှၤစ့ၢ်ကီးန့ၣ်လီၤ. ဒီး ကစၢ်ယွၤဃုထၢထီၣ်စ့ၢ်ကီးဝဲဒၣ် စီၤယိၤနါ, ပကတဲလၢအဖုၣ်လီၤ. ပသ့ၣ်ညါကိးဒံနီၢ်ဂၤဒဲးလီၤ. စီၤယိၤနါကစၢ်ယွၤကိးထီၣ်အီၤန့ၣ် အဝဲဒၣ် ဆိကမိၣ်ဝဲဒၣ်ကစၢ်ယွၤဃုပူၤဖျဲးအသးလီၤ. လၢကလဲၤစံၣ်တဲၤတဲလီၤ တၢ်အုၣ်က့ၤခီၣ်က့ၤလၢ ပှၤဝ့ၢ်နံၤနဝ့ၤဝ့ၢ်ဖိသ့ၣ်တဖၣ်န့ၣ် ဒ်သိးဒီး အဝဲသ့ၣ်အိၣ်က့ၤဒီးတၢ်ပီၢ်ယၢ်လီၤက့ၤသးအဂီၢ်န့ၣ် ကစၢ်ယွၤဃုထၢထီၣ်ဝဲဒၣ်စီၤယိၤနါလီၤ. ဘၣ်ဆၣ်သနာ်က့န့ၣ် စီၤယိၤနါ တဒိကနၣ်ကစၢ်ယွၤအကလုၢ်ဘၣ်အဃိန့ၣ် အဝဲဃုပူၤဖျဲးအသးလီၤ. ဒ်သိးဒီးပှၤနံၤနဝ့ၤဖိသ့ၣ်တဖၣ်န့ၣ် ခဲလၢာ်အဂီၢ်န့ၣ် ကထူၣ်ဖျဲးထီၣ်က့ၤလၢကစၢ်ယွၤတၢ်စံၣ်ညီၣ်အပူၤလီၤ. အဃိသတးန့ၣ် ဒီးကစၢ်ယွၤစံၣ်ညီၣ် စီၤယိၤနါ, ဒီးကစၢ်ယွၤမၢ ဒီးကတဲာ်ကတီၤညါပာ်ဒိၣ်တဘ့ၣ်လၢဟံၣ်လီၤက့ၤစီၤယိၤနါန့ၣ်လီၤ. ဒီးအဃိသတးန့ၣ် ကစၢ်ယွၤမ့ၢ်မၢပှၤ ဒီးကစၢ်ယွၤမ့ၢ်ဃုထၢထီၣ်ပှၤန့ၣ် ပမ့ၢ်သမၢထီၣ်က့ၤန့ၣ် ကစၢ်ယွၤကစံၣ်ညီၣ်ပှၤစ့ၢ်ကီးလီၤ. ဒ်သိးလၢပကထူၣ်ဖျဲးထီၣ်လၢ တၢ်စံၣ်ညီၣ်ပူၤန့ၣ် ဒ်သိးဒီးကစၢ်ယွၤမၢပှၤအသိးန့ၣ် ပကဘၣ်မၤစ့ၢ်ကီး ဒီးပကဘၣ်လဲၤစ့ၢ်ကီးလီၤ. ပသ့ၣ်ညါလၢကစၢ်ယွၤမၤတၢ်လၢ ဟီၣ်ခိၣ်ချၢအံၤန့ၣ် အဝဲဒၣ်အိၣ်ဒီး အဝဲဒၣ်အဲၣ်ဒိးလၢ ပကမၤသကိးတၢ်ဒီးလၢ အဘီအမုၢ် တၢ်သးခုကစီၣ်အဂီၢ်လီၤ. ဒီးတၢ်မၤအံၤန့ၣ် ဘၣ်တၢ်မၤအီၤလၢတၢ်သးခုကစီၣ်, ဒီးကစၢ်ယွၤအဲၣ်ဒိးဝဲလၢပကမၤသကိးတၢ်ဒီး လၢတၢ်ဖံးတၢ်မၤအပူၤ, ဒီးကစၢ်ယွၤ ဒ်ကစၢ်ယွၤဃုထၢပှၤအသိး ကစၢ်ယွၤနာ်န့ၢ်ပှၤ, ဒီးကစၢ်ယွၤအိၣ်ဒီးပှၤ, ဒီးကစၢ်ယွၤလဲၤတၢ်ဒီးပှၤအဃိ, ကစၢ်ယွၤအဲၣ်ဒိးဝဲလၢနကအိၣ်ဒီးယွၤတၢ်မၤလၢအနီၢ်ခိပူၤ, ဒီးတၢ်သးခုကစီၣ်လၢဟီၣ်ခိၣ်ချၢန့ၣ်လီၤ. နမၤယွၤအတၢ်မၤအံၤ မ့ၢ်ဝဲလၢပှၤတနာ်ဘၣ်တၢ်အဂီၢ်, နတၢ်သးခုကစီၣ်အံၤန့ၣ် လၢပှၤတနာ်ဘၣ်တၢ်တခီ, ပှၤတနာ်ဘၣ်တၢ်တဖၣ်အဂီၢ်လီၤ. လံာ်စီဆှံစံးဝဲဒၣ်, လၢတၢ်ခဲလၢာ်အံၤ တၢ်မၤလၢ ကစၢ်ယွၤခရံာ်န့ၣ် လဲၤလိာ်ကွံာ်ပှၤလၢအဒုးအဒါဆူအံသကိးတဖၣ်, ဒီးဟ့ၣ်ပှၤမူဒါလၢပကဒုးကဲထီၣ်က့ၤ ပှၤဂၤတဖၣ်လၢအဝဲဟ့ၣ်သကိးလီၤ. ကစၢ်ခရံာ် ပိာ်ပှၤတမ့ၢ်ထဲလၢပဟဲဆူနၤအအိၣ်ဘၣ်. မ့မ့ၢ်တခီ ပကလဲၤတၢ်လၢအဂီၢ်စ့ၢ်ကီးန့ၣ်လီၤ. ဒီးကွၢ်က့ၤဖဲလံာ်မးသဲ အဆၢဒိၣ် 28 အဆၢဖိ 19 တုၤလၢ 20 န့ၣ်, မၤသးဒ်န့ၣ်ဒီး နလဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢအံသၢအံၤဘီၣ်တက့ၢ်. ဒီးဘျီလၢပၢ်, ဒီးဖိခွါ, ဒီးသးစီဆှံအမံၤတက့ၢ်. ဒီးသိၣ်လိသီလီၤဒ်သိးကတိၤန့ၢ်သုဒဲတၢ်လၢ ယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. အၤမ့ၣ်. လၢကစၢ်ယွၤနီၢ်တၢ်မၢလီၤဖးဒိၣ်အံၤအပူၤန့ၣ်, ကစၢ်ခရံာ်စံးဝဲဒၣ်, ပကဘၣ်လဲၤဆူဟီၣ်ခိၣ်ဒီဘ့ၣ်နီၢ်, တၢ်လီၢ်ကိးပူၤဒဲး, ဒုးကဲထီၣ် ပှၤကလုာ်သ့ၣ်တဖၣ်လၢအပျဲၢ်အဘီၣ်, ပကဘၣ်သိၣ်လိသီလိစ့ၢ်ကီး, ဒီးဒ်သိးဒီးအဝဲသ့ၣ်ကတိၢ်န့ၢ် တၢ်ကိးမံၤဒဲး တၢ်မၤလိဖးဒိၣ်လၢကစၢ်ယ့ၣ်ၡူးခရံာ်ဟ့ၣ်ပှၤ, ဒ်သိးဒီး ကစၢ်ယ့ၣ်ၡူးခရံာ်အခံကိးဂၤဒဲးနီၢ် တမ့ၢ်ထဲလၢနီၢ် ပမၤတၢ်သးခုကစီၣ်နီၢ် တမ့ၢ်ထဲလၢ တၢ်အိၣ်ဖှိၣ်သရၣ်ဘၣ်, တမ့ၢ်ထဲလၢကစၢ်ယွၤပှၤဃုထၢဖိဘၣ်, ဒီးပှၤကိးဒံနီၢ်ဂၤဒဲး ပကအိၣ်ဒီးမူဒါ လၢကစၢ်ယွၤဃုထၢပှၤ ယွၤလၢပလီၢ်ပကျဲပသနၢၣ်တၢ်ပူၤန့ၣ်လီၤ. အဃိသတးန့ၣ် ဒီးမ့ၢ် တမ့ၢ်နီၢ် ကစၢ်ယွၤ အတၢ်သုးတၢ်ကျဲၤ လၢပဝဲကိးဒံးနီၢ်ဂၤဒဲးအဂီၢ်န့ၣ်လီၤ. ပကဘၣ်မၤအီၤလၢပ တၢ်သူၣ်ဆူၣ်သးဂဲၤအပူၤ ဒ်ကစၢ်ယွၤ ဟ့ၣ်လီၤပှၤမူဒါအသိးန့ၣ်လီၤ. တၢ်ကတိၤလၢခံန့ၣ် တၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ယွၤပှၤဃုထၢဖိ, တၢ်နီၤဖးတၢန့ၣ် ပကဘၣ်အိၣ်လၢပှဲၤဒီးယွၤအသးစီဆှံ, တၢ်နီၤဖးခံန့ၣ် ကဘၣ်မၤယွၤအတၢ်မၤလၢယွၤမၢအီၤန့ၣ်လီၤ. ကစၢ်ယွၤအသးအိၣ်ဃုထၢ ပဝဲနၤယၤကိးဒံးနီၢ်ဂၤဒဲး, ဒီးဟံးဃာ်တၢ်ဆၢကတီၢ် လၢပဝဲကိးဒံးနီၢ်ဂၤဒဲး လၢပကမၤကစၢ်ယွၤအတၢ်န့ၣ်လီၤ. ဘၣ်ဆၣ်အလီၢ်ဝဲလၢပဝဲကိးဒံးနီၢ်ဂၤဒဲး ပကဘၣ်သ့ၣ်ညါလီၤက့ၤပသးလၢမ့ၢ်ကစၢ်ယွၤအပှၤဃုထၢဖိတဂၤ, ကဘၣ်အိၣ်ဒီးတၢ်မ့ၢ်တၢ်တီ ဒ်တၢ်နီၤဖး စံးဘၣ်ပှၤအသိး, ပကဘၣ်လၢပှဲၤဒီးသးစီဆှံ, ပကဘၣ်မ့ၢ်ပှၤလၢ မၤတၢ်မၤလၢကစၢ်ယွၤတၢ်မၤလီၤသးအပူၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအဘျုးအဖှိၣ်တၢ်တစံးဘျုးဒီးဆိၣ်ဂ့ၤက့ၤ ဒီးပှၤဂီၢ်မုၢ်ကိးဒံးနီၢ်ဂၤဒဲး.